ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ် 24 သီ, 2023, ဒီးပကမၤလိသကိးလံာ် ထံကွဲးနီၣ်တၢ် အဆၢဒိၣ် 26 အဆၢဖိ 1 ပတုၤလၢ 23 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပတၢ်အိၣ်မူအံၤ အိၣ်ပှဲၤဒီးယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါလၢဂီၤပတုၤလၢမုၢ်ဟါ, ဒီးမုၢ်ဟါပတုၤလၢမုၢ်ဂီၤ, ယွၤမၤပှဲၤပှၤဒီးအဘျုးအတၢ်ဆိၣ်ဂ့ၤဆိၣ်ဝါ အံးထွဲကွၢ်ထွဲတိစၢၤမၤစၢၤပှၤတၢ်ဘျုးလီၤ. ဒီးကတီၢ်ဒီးနၣ်ရံၣ်ပအိၣ်ကတဲာ်ကတီၤပသး, ပကမၤလိကဒီးကစၢ်ယွၤကလုၢ်ကထါ ကစၢ်ယွၤကအိၣ်ဒီးပှၤ တနံၤတဆၢဒိၣ် တနံၤတဆၢဒိၣ် ပကသးတီဒီးကစၢ်ယွၤလၢပတၢ်မၤလိကစၢ်ယွၤကနုာ်ပၢၢ်နၢ်ဘှါ, ဒီးလံာ်စီဆှံတၢ်မ့ၢ်တၢ်တီသ့ၣ်တဖၣ်အံၤန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါ လၢပှၤတီပှၤလိၤသ့ၣ်တဖၣ်အတၢ်အိၣ်မူအဂီၢ်အဃိသတး ကစၢ်ဆိၣ်ဂ့ၤက့ၤပှၤ ဒ်သိးဒီးကဘၣ်ဆိၣ်ဂ့ၤဆိၣ်ဝါလၢယွၤအကလုၢ်ကထါတၢ်မ့ၢ်တၢ်တီအဃိကသ့ဒၣ်ဝဲ ပဝဲတဂၤဒီးတဂၤ ပဝဲဟံၣ်ဖိဃီဖိ ဒူၣ်ထၢဒူသဝီတၢ်အိၣ်ဖှိၣ်ဖိ မိၢ်ပၢ်သူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ်ခဲလၢာ်ကဘၣ်ဆိၣ်ဂ့ၤဆိၣ်ဝါ, ဒီးဆိၣ်ဂ့ၤက့ၤပထံပကီၢ် ဒီးဆိၣ်ဂ့ၤက့ၤ တၢ်ဒုးတၢ်ယၤသ့ၣ်တဖၣ် ဒ်သိးကဆိကတ့ၢ်က့ၤဒီး ပကဒိးန့ၢ်ဘၣ်က့ၤတၢ်ဃူတၢ်ဖိး တၢ်တီတၢ်လိၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ထံကွဲးနီၣ်တၢ် အဆၢ 16 အဆၢဖိ 1 ပတုၤလၢ 23 အတၢ်ဂ့ၢ်မိၢ်ပှၢ်န့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် ခ့ခါကျိာ်န့ၣ်န့ၣ် ယူဒၤအစီၤပၤ အူစံယၤ, အူစံယၤန့ၣ်န့ၣ် Uzziah, Azariah, ပှၤကိးစ့ၢ်ကီးလၢ Azariah စ့ၢ်ကီးလီၤ. ယူဒၤအစီၤပၤအူစံယၤ အဝဲဒၣ်နီၤဖးလီၤဝဲတၢ်ဂ့ၢ်တၢတမံၤန့ၣ်န့ၣ် ဆၢဖိ 1 ပတုၤလၢ 15, အဝဲလီၤပလိာ်လိာ်သး ထံစီၤပၤ 14 အဆၢဖိ 21 ပတုၤလၢ 22 န့ၣ်လီၤ. ထံစီၤပၤအဆၢ 15 အဆၢဖိ 1 ပတုၤလၢ 7, ဒီးတၢ်ဂ့ၢ်ခံမံၤတမံၤန့ၣ်မ့ၢ်ဝဲဒၣ် စီၤအူစံယၤ ဘၣ်တၢ်စံၣ်ညီၣ်အီၤလၢအပာ်ထီၣ်ထီအသးအဃိအံၤန့ၣ်လီၤ. အဆၢဖိ 16 ပတုၤလၢ 23 လီၤ. လၢ Harper Study Bible အညါပှဲၤန့ၣ် ဟ့ၣ်ဃာ်တၢ်ဂ့ၢ်မိၢ်ပှၢ် ဒ်အမ့ၢ်ဝဲဒၣ် The Reign of Uzziah ဒီး Ahaziah, Azariah န့ၣ်လီၤ, A Z A R I A H, Azariah, ဒီးအဝဲနီၤဖးဒၣ်တၢတမံၤအံၤန့ၣ်န့ၣ် The Godly Start, အဝဲစးထီၣ်အတၢ်အိၣ်မူလၢတၢ်ပာ်ဒိၣ်ယွၤအပူၤလီၤ. အဆၢဖိ 1 ပတုၤလၢ 5, ခံဂၤတကးန့ၣ် His Success အတၢ်မၤနၢၤသ့ၣ်တဖၣ်, အဆၢဖိ 6 ပတုၤလၢ 15, ဒီးသၢမံၤတမံၤအံၤန့ၣ် His Sin and Punishment အတၢ်ဒဲးဘးဒီးအတၢ်ဘၣ်စံၣ်ညီၣ်အဂ့ၢ်, အဆၢဖိ 16 ပတုၤလၢ 21, ဒီးလွံၢ်မံၤတမံၤအံၤန့ၣ် His Death and the Succession အတၢ်သံဒီးပှၤလၢအထီၣ်က့ၤအလီၢ်အံၤန့ၣ်လီၤ. အဝဲအံၤန့ၣ် Harper Study နီၤလီၤဝဲလွံၢ်ဘီလီၤ. ဒီးပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် အူစံ ယဲၢ်ခံ အဝဲပၢတၢ် 52 နံၣ်ညါ, အူစံ ယဲၢ်ခံ နၢၤဒီးပၢ အဝဲအိၣ်ဒီးတၢ်မၤနၢၤသ့ၣ်တဖၣ် လၢတၢ်ပၢတၢ်ပြးအပူၤလီၤ. ထီၣ်ထီသးဘၣ်တၢ်ဆါအၢ, တုၤမ့ၢ်အပာ်ထီၣ်ထီအသးန့ၣ်ဒီး အဝဲဘၣ်တၢ်ဆါအၢ, ဒီးအဝဲဒၣ်သံဝဲဒၣ်လၢတၢ်ဆါအၢ, ဒီးပှၤဘၣ်ပာ်အီၤလၢဟံၣ်လီၤဆီတဖျၢၣ်အပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. အူစံ ယဲၢ်ခံ နၢၤဒီးပၢ ထီၣ်ထီသးဘၣ်တၢ်ဆါအၢ, တုၤအပာ်ထီၣ်ထီအသးန့ၣ်ဒီး အဝဲဘၣ်တၢ်ဆါအၢဒီးသံဝဲဒၣ်အံၤန့ၣ်လီၤ. အဝဲတၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 16 လီၤ. ဒီးတုၤအသးဆူၣ်ထီၣ်ဒီးအသးပာ်ထီၣ်ထီအသး, အသးဆူၣ်ထီၣ်စံးယၤန့ၣ်န့ၣ် အဝဲအိၣ်ဒီးတၢ်မၤနၢၤအါမး ဒီးအိၣ်ဒီးတၢ်ပာ်ဆူၣ်သး, တၢ်ပာ်ထီၣ်ထီအသး, တုၤအသးဆူၣ်ထီၣ် ဒီးအပာ်ထီၣ်ထီအသး, တုၤအတုၤလၢတၢ်ဟးဂီၤလီၤ. တုၤအဝဲတုၤလၢတၢ်ဟးဂီၤလီၤ. အဆၢဖိ 16 န့ၣ် ဒီးတုၤအဆူၣ်ထီၣ်ဒီးအသးပာ်ထီၣ်ထီအသး တုၤအတုၤလၢတၢ်ဟးဂီၤလီၤ. အဂ့ၢ်ဒ်အံၤ, မၤကမၣ်ယွၤဒီး မၤကမၣ်ယွၤအကစၢ်, ဒီးလဲၤနုာ်လၢယွၤအဟံၣ်အနုာ်အပူၤ, ဒ်သိးအကဆိၣ်တၢ်နၢမူလၢတၢ်လုၢ်လီၢ်ဆိၣ်ကဲၤတၢ်နၢမူအဖီခိၣ်အံၤန့ၣ်လီၤ. အဝဲပာ်ထီၣ်ထီအသး, ဒီးအဝဲဒၣ်တဟ့ၣ်တၢ်လီၢ် လၢပှၤလုၢ်တၢ်အဒိၣ်ဘၣ်အဂီၢ်ဘၣ်. အဝဲလဲၤနုာ်ဆူ အခီပညီန့ၣ် တၢ်လုၢ်ဟံၣ်ညါပူၤဒီး လုၢ်ထီၣ်တၢ်လုၢ်နၢမူစီဆှံလၢထဲဒၣ် အခီပညီန့ၣ်န့ၣ် ပှၤလုၢ်တၢ်အဒိၣ်ဆၢဘၣ်မၤပှၤတြီ ဘၣ်ဆၣ်က့န့ၣ်ဒီး လၢခံဒီး ပှၤတြီတန့ၢ် ဒီးလၢက့အဝဲဘၣ်တၢ်ဆါအၢဒီးသံဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် တၢ်လၢပတၢ်အိၣ်မူန့ၣ် အါတက့ၢ်န့ၣ် စီၤပၤယဲန့ၣ် build military power and then his own power အဝဲသ့ၣ်တဖၣ်န့ၣ် ဘှီထီၣ်ဝဲ ထံကီၢ်နီၤ အခီပညီန့ၣ် တၢ်စုတၢ်ကဝဲၤ သုးမုၢ်သံၣ်ဘိအစိကမီၤဝံၤဒီးန့ၣ်န့ၣ် အဝဲသ့ၣ်သူၣ်ထီၣ်ဝဲဒၣ်အစိကမီၤဒၣ်ဝဲလီၤ. ဘှီထီၣ်ဝဲဒၣ်အစိကမီၤဒၣ်ဝဲလီၤ. အဃိသတးထံကီၢ်တနီၤနီၤန့ၣ် အဲၣ်ဒိးမၤဒၣ် military power ဒီးမၤဒၣ်လၢ nuclear weapons န့ၣ်နီၤ missiles န့ၣ်န့ၣ် အဝဲသ့ၣ်ခးဝဲဒၣ်ဒ်န့ၣ်စါ ဒီးလၢခံန့ၣ်န့ၣ် ထံကီၢ်အဝဲသ့ၣ် ကဒီဒၣ်ဝဲအဂီၢ်မၤဒီး ဒီးလၢခံန့ၣ် အဝဲသ့ၣ်တဖၣ်န့ၣ် ဘှီထီၣ်ဝဲအစိကမီၤဒၣ်ဝဲအဂီၢ်အံၤန့ၣ်လီၤ. အဃိသတးန့ၣ် Life Application Bible အညါပူၤန့ၣ်န့ၣ် တၢ်ကတိၤလၢညါန့ၣ် ပအဲၣ်ဒိးတဲဘၣ်ဃးဒီး စီၤပၤအူစံယၤ အတၢ်ဂံၢ်ဆူၣ်ဘါဆူၣ်နီၤ his strength and his weakness အတၢ်ဂံၢ်တၢ်ဘါဒီးအတၢ်ဂံၢ်စၢ်ဘါစၢ်ယဲန့ၣ်နီၤ အဝဲန့ၣ်န့ၣ် Life Application Bible န့ၣ် အဝဲတဲဒၣ် he pleased God အဝဲမၤမုာ်ကစၢ်ယွၤအသး မၤဒ်ကစၢ်ယွၤအတၢ်ဘၣ်အသးအသိး ဖဲအဝဲပၢသီတၢ်အခါအံၤန့ၣ်လီၤ. ခံခါတခါန့ၣ် successful warrior အဝဲမ့ၢ်ပှၤတဂၤလၢ အဒုးတၢ်ဒီးမၤနၢၤတၢ် ဒီးအဝဲသူၣ်ထီၣ်ဝဲဒၣ် ဝ့ၢ်တဖၣ်အံၤန့ၣ်လီၤ. သၢခါတခါန့ၣ်န့ၣ် skillful organizing and delegating အဝဲမ့ၢ်ပှၤတဂၤလၢ အသ့ကတဲာ်ကတီၤက့ၤတၢ်နီၤ organize တၢ် ပၢဆှၢသုးကျဲၤတၢ်ဒီးအဝဲဒၣ် ပၢဆှၢတၢ်သ့ဝဲဒၣ်လီၤ. ဒီးလွံၢ်ခါတခါန့ၣ် reigns for 52 years အဝဲပၢတၢ် 52 နံၣ်ညါလီၤ. တၢ်ဂံၢ်စၢ်ဘါစၢ်န့ၣ်န့ၣ် develop a prideful attitude အဝဲဒၣ်မၤဒိၣ်ထီၣ်ဝဲဒၣ်တၢ်ပာ်ထီၣ်ထီအသး to his great success လၢအတၢ်နၢၤအဖီခိၣ်န့ၣ် အဝဲမၤထီၣ်ဝဲဒၣ်အတၢ်ပာ်ထီၣ်ထီအသး ဒီးခံခါတခါန့ၣ် try to perform priest duty in direct disobedience to God အဝဲဒၣ်မၤဝဲဒၣ် ဟ့ၣ်န့ၢ်ဝဲဒၣ် ပှၤလုၢ်တၢ်အဒိၣ်အမူအဒါ လၢအမ့ၢ်တၢ်လၢအထီဒါကစၢ်ယွၤလိၤလိၤန့ၣ်လီၤ. In direct disobedience to God လီၤ. ဒီးသၢခါတခါန့ၣ် fail to remove many of his symbol of the symbol of idolatry in the land အဝဲန့ၣ် တၢ်ဂီၤတၢ်ဖီၣ်ယဲန့ၣ် လၢထံလီၢ်ကီၢ်ပူၤန့ၣ် အဝဲဒၣ်တမၤဟးဂီၤဝဲဒၣ်ဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ဂံၢ်စၢ်ဘါစၢ်လီၤ. အဃိသတးဒီး ပနီၢ်ကစၢ်ဒၣ်ဝဲစ့ၢ်ကီး ပအိၣ်ဒီးတၢ်ဂံၢ်တၢ်ဘါဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးပသုတပာ်ထီၣ်ထီပသးတုၤဒၣ်လဲာ် ပကတုၤဆူတၢ်ဟးဂီၤတဂ့ၤဒီး ပကဆီၣ်လီၤပသးထီဘိတဘိယူၢ်ဃီဒီးသုးကွံာ်တၢ်အၢသ့ၣ်တဖၣ် လၢပပူၤအံၤန့ၣ် အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် ယဲၢ်ခံနံၣ်ပၢအူစံယၤ မၤလိ မၤလိ မၤတၢ်လၢအလိၤဘီၣ်ထီၣ် ဒီးဃုယွၤအံၤန့ၣ်လီၤ. အဝဲပၢတၢ် အဝဲဒၣ် 52 နံၣ်, ဒီးအဝဲမၤတၢ်အလိၤလၢကစၢ်ယွၤအမဲာ်ညါ ဃုယွၤဒီးအဝဲဒၣ်ဘီၣ်ထီၣ်ညီထီၣ်ဝဲဒၣ်လၢအတၢ်အိၣ်မူအပူၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပလၢ 5 လီၤ. ဒီးယူဒၤပှၤမုၣ်ခဲလၢာ်ဟံးန့ၢ်စီၤအူစံယၤလၢအသးပှၢ် 16 နံၣ်တဂၤ, ဒီးပာ်အီၤလၢစီၤပၤလၢစီၤအမၤစယၤအလီၢ်န့ၣ်လီၤ. ဒီးအဝဲဒၣ်တ့လီၤ က့ၤဂ့ၤလိာ်, ဒီးမၤန့ၢ်က့ၤလၢယူဒၤအဂီၢ်, လၢတၢ်န့ၣ်အလီၢ်ခံ စီၤပၤမံဒီးအပၢ်တဖၣ်န့ၣ်လီၤ. ဒီးစီၤအူစံယၤကဲသီစီၤပၤန့ၣ် အသးပှၢ် 16 နံၣ်, ဒီးကဲစီၤပၤလၢယရူၤၡလ့ၣ်အပူၤ 52 နံၣ်, ဒီးအမိၢ်အမံၤမ့ၢ် နီၢ်ယကိလယၤ, ပှၤယရူၤၡလ့ၣ်ဖိလီၤ. ဒီးမၤဝဲလၢတၢ်အလိၤလၢယွၤအမဲာ်ဒ်ကယဲၢ်တၢ်လၢအပၢ်စီၤအမၤစယၤမၤဝဲအသိးန့ၣ်လီၤ. ဒီးလၢစီၤစကၤရယၤ လၢအနၢ်ပၢၢ်ယွၤအတၢ်, ယွၤအဒုးထံၣ်တၢ်တဂၤအမုၢ်နံၤတဖၣ်န့ၣ် ဃုဝဲလၢယွၤလီၤ. ဒီးမုၢ်နံၤတဖၣ်လၢအဃုယွၤန့ၣ် ယွၤဒုးဘီၣ်ထီၣ်ညီထီၣ်အီၤလီၤ. အဃိသတးဒီး ဝံလၢအမ့ၢ်အတီတဂၤအဖီလာ်န့ၣ် အဝဲဒၣ်မၤတၢ်လၢအမ့ၢ်အတီ ဒီးအဝဲဃုယွၤ, ဒီးမၤတၢ်အလိၤလၢကစၢ်ယွၤအမဲာ်ညါ, ဒီးကစၢ်ယွၤဒုးဘီၣ်ထီၣ်ညီထီၣ်အီၤအံၤန့ၣ်လီၤ. အဝဲမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ်မ့ၢ်ဝဲဒၣ် သုးမုၢ်ဆၣ်ဖိ သူၣ်တၢ်ခး အဝဲဒၣ်အိၣ်ဒီးအသုးမုၢ်သံၣ်ဘိ, အိၣ်ဒီးအဆၣ်ဖိကီၢ်ဖိ, အိၣ်ဒီးအခီပညီန့ၣ် အတၢ်သူၣ်တၢ်ဖျးအလီၢ်သ့ၣ်တဖၣ်ဒီး အဝဲဒၣ်အိၣ်ဒီးပှၤလၢအခးတၢ်, ပှၤလၢအခးတၢ်လၢအဖျဲးသ့ၣ်တဖၣ်န့ၣ် မၤနၢၤကလုာ်သ့ၣ်အါမးအံၤန့ၣ်လီၤ. အဝဲဒၣ်မ့ၢ်ပှၤတဂၤလၢအကျဲးစၢးဒီးဂဲၤလိာ်တၢ် လၢတၢ်ကိးကပၤဒဲးဒီးအဝဲဒၣ်အိၣ်ဒီးတၢ်မၤနၢၤအါမးအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 6 ပလၢ 15 လီၤ. ဒီးလဲၤတၢ်ဒီးဒုးတၢ်ဒီးပှၤဖလံးစတံးဖိ ဒီးမၤလၤကပီၤကွံာ်ကၤသးအခိၣ်ဒူ အခီပညီန့ၣ်န့ၣ် အဝဲဒၣ်မ့ၢ်ထီၣ်တၢ်ဒုးလဲၤတၢ်တဘျီလၢ်လၢ်န့ၣ် မၤနၢၤတၢ်, ဒီးမၤနၢၤဝဲဒၣ်ပှၤဖလံးစတံးဖိ, ဒီးမၤလၤကပီၤကွံာ်ကၤသးအခိၣ်ဒူ ဒီးယဘန့အခိၣ်ဒူ, ဒီးအၤစဒိၣ်အခိၣ်ဒူ, ဒီးတ့ဝ့ၢ်တဖၣ်လၢအၤစဒိၣ်အဃၢၤ, ဒီးလၢပှၤဖလံးစတံးဖိအကျါန့ၣ်လီၤ. ယွၤမၤစၢၤအီၤဒီးထီဒါပှၤဖလံးစတံးဖိဒီးပှၤရ့းဖိလၢအအိၣ်လၢကူဘၤအလး, ဒီးလၢပှၤမူနးဖိအကျါလီၤ. ပှၤဂၤမိၢ်ဖိဟ့ၣ်ခိၣ်ဖးလၢ စီၤအူစံယၤ ဒီးအမံၤဟူထီၣ်သါလီၤ. ဒီးအဝဲမၤနၢၤပှၤကလုာ်တဖၣ် ဒီးပှၤကလုာ်လၢအဟ့ၣ်အီၤတၢ်အီၣ်တၢ်အီ ဟူဟူသါ ပၢၢ်လၢတၢ်လဲၤနုာ်လၢအဲၤကူပတူးအပူၤလီၤ. အခီပညီ အဝဲမၤနၢၤတၢ်ဆူ ကလံၤ မုၢ်နုာ် အဝဲကလံၤထံးတခီန့ၣ် ပတုၤဆူအဲၤကူပတူးလီၤ. အဂ့ၢ်ဒ်အံၤ, မၤဆူၣ်ထီၣ်အသးဆူၣ်ဆူၣ်ကလဲာ်လီၤ. ဒီးစီၤအူစံယၤတ့တၢၣ်ထီလၢယရူၤၡလ့ၣ်အပူၤ ထဲဖဲတၢ်အနၢၤအပဲတြီ, ဒီးဖဲတၢ်ကစၢၢ်ကဆူးအပဲတြီ, ဒီးဖဲတၢ်အသနၢၣ်န့ၣ်, ဒီးမၤဆူၣ်ထီၣ်အီၤလီၤ. ဒီးတ့တၢၣ်ထီလၢပှၢ်မုၢ်ကနၢ ဒီးခူၣ်ထံပူၤအါပူၤလီၤ. အဂ့ၢ်ဒ်အံၤ, လၢတၢ်ပၢၤခိၣ်မ့ၢ်တၢ်ပျီပူၤ အဆၣ်ဖိကီၢ်ဖိအဒၢအိၣ်အါကျဲၤဒီးအိၣ်ဒီး ပှၤမၤဟီၣ်ခိၣ် ဒီးပှၤမၤတၤသၣ်အလီၢ်လၢကစၢၢ်ကလိ ဒီးလၢတၤသၣ်အလီၢ်အပူၤလီၤ. အဂ့ၢ်ဒ်အံၤ, တၢ်မၤဟီၣ်ခိၣ်န့ၣ် ဘၣ်အသးလီၤ. အခီပညီ ပှၤန့ၣ်န့ၣ် မၤအီၣ်မၤအီ ထူတၢ် သူၣ်တၢ်ဖျးတၢ် အဝဲအသးခုအသးမုာ်နီၤ ဘၣ်အသးလီၤ. ဒီးစီၤအူစံယၤအိၣ်ဝဲဒီးအပှၤသုးမုၢ်, ဒီးပှၤသုးဖိလၢအလဲၤဒုးသုးတဖု, ဒီးတၢ်ဂံၢ်အိၣ်လၢပှၤကွဲးလံာ်စီၤယံးလးအပူၤ, ဒီးစီၤမၤစ့ယၤလၢစီၤပၤအပဒိၣ်ဖးဒိၣ် စီၤဃနၤနယၤတဂၤအစုဖီလာ်န့ၣ်လီၤ. ဒီးပှၤအဒိၣ်အဆူၣ်အပၢ်တဖၣ်အခိၣ်တဖၣ်အတၢ်ဂံၢ်န့ၣ် မ့ၢ် 2600 လီၤ. ဒီးလၢအစုအဖီလာ်န့ၣ် ပှၤသုးမုၢ် 37500 အိၣ်ဝဲလၢအတၢ်ဒုးအဒုးတၢ်, ဒီးအစိဒိၣ်အကမီၤထီ, ဒ်သိးအကမၤစၢၤစီၤပၤထီဒါဒုၣ်ဒါန့ၣ်လီၤ. ဒီးပှၤသုးမုၢ်ခဲလၢာ်အဂီၢ်န့ၣ် စီၤအူစံယၤကတဲာ်ကတီၤ လၢကတီၢ်ဒီးဘီဒီးခိၣ်ကူၣ်သုးဒီးသုးခိးဒီးချံၣ်ဒီးနီၢ်ခးတၢ် လၢတၢ်ခးလၢာ်အဂီၢ်လီၤ. အခီပညီ အဝဲသ့ၣ်အိၣ်ဒီး military training, အိၣ်ဒီး military weapons သ့ၣ်တဖၣ်အလၢပှဲၤလီၤ. ဒီးတ့ဝဲလၢယရူၤၡလ့ၣ်အပူၤလၢနီၢ်ခးတၢ်ဖးဒိၣ်တဖၣ် ဒီးလၢပှၤလၢအကူၣ်ထီၣ်သ့တဖၣ် ကူၣ်ထီၣ်ဝဲဒ်သိးအကအိၣ်ဝဲလၢတၢၣ်ထီအဖီခိၣ် ဒီးလၢဝ့ၢ်ခိၣ်ဒူအဖီခိၣ်လၢအကခးပျၢ် ဒီးလၢၢ်ဖးဒိၣ်လီၤ. ဒီးအမံၤဟူထီၣ်သါလီၤဝဲလီၤ. အဂ့ၢ်ဒ်အံၤ, တၢ်မၤစၢၤအီၤလီၤဆီဒၣ်တၢ်တုၤ အဆူၣ်ထီၣ်ဝဲလီၤ. အခီပညီ ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤမၤစၢၤအိၣ်ဒီးအသုးမုၢ်သံၣ်ဘိလၢအကလီၢ်န့ၣ်လီၤ. အခီပညီ အနီၣ်ဂံၢ်အိၣ်အါအါကလဲာ်လီၤ. အသုးမုၢ် 37500 အိၣ်ဝဲဒီးအီၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. အဃိသတးန့ၣ်ဒီး ကစၢ်ယွၤမ့ၢ်အိၣ်ဒီးနၤ, ကစၢ်ယွၤမ့ၢ်မၤဆူၣ်ထီၣ်နၤန့ၣ် အဝဲနဂံၢ်နဘါဆူၣ်ထီၣ်, နအိၣ်ဒီးတၢ်ကူၣ်သ့တၢ်သးဖးတၢ်သးဆးလၢ နကကျဲၤတၢ်မၤတၢ်ဒ်လဲၣ်ဒ်လဲၣ်သ့ၣ်တဖၣ်အံၤန့ၣ်လီၤ. ဒီးတၢ်မၤလိသၢတမံၤတမံၤ ထီၣ်ထီလုၢ်တၢ် လုၢ်ဒိၣ်တြီ, အဝဲပာ်ထီၣ်ထီသးဒီး လဲၤလုၢ်ထီၣ်တၢ်နၢမူ လၢတၢ်လုၢ်လီၢ်အပူၤ, ဒီးအဝဲမ့ၢ်ဒၣ်ပှၤလုၢ်တၢ်အဒိၣ်ဆၢ ဘၣ်လုၢ်တၢ်လီၤ. အဃိသတးန့ၣ်ဒီး ပှၤလုၢ်တၢ်အဒိၣ်ဆၢတြီလီၤ. ထီၣ်ထီပာ်ထီၣ်ထီအသးလုၢ်တၢ်လုၢ်ဒိၣ်တြီ ယွၤတီၢ် ဆါအၢဘၣ်တၢ်ဟီထီၣ်ကွံာ်အီၤလီၤ. အဝဲဘၣ်တၢ်ဆါအၢ 50 နံၣ်ဒ်ဒီး အဝဲပၢတၢ်အနံၣ်လၢခံကတၢၢ်ဆၢဒီးအိၣ်ဒၣ်လၢဒၣ် တၢ်ဆူးတၢ်ဆါအပူၤလီၤနီၤ. အဝဲဒၣ်ဘၣ်တၢ်ဟီထီၣ်ကွံာ်အီၤ လၢစီၤပၤအဟံၣ်ပူၤဒီးဘၣ်တၢ်ဘှီန့ၢ်အီၤ ဟံၣ်လီၤဆီတဖျၢၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 16 ပၢၢ်လၢ 20 လီၤ. ဒီးတုၤဆူၣ်ထီၣ်ဒီး အသးပာ်ထီၣ်ထီအသးတုၤအတုၤလၢတၢ်ဟးဂီၤလီၤ. ခီပညီန့ၣ် ဖိသဒါစ့ၢ်ကီးန့ၣ် ပာ်ထီၣ်ထီအသးဘၣ်ဆၣ်က့န့ၣ်ဒီး ပီၢ်ယၢ်လီၤက့ၤအသးဒီး အဝဲဒၣ်အကျဲလိၤက့ၤလီၤနီၤ. အဝဲတဂၤဒ်ဒီး ပာ်ထီၣ်ထီအသးတုၤအတုၤလၢတၢ်ဟးဂီၤလီၤ. အဂ့ၢ်ဒ်အံၤ, မၤကမၣ်ယွၤအကစၢ်ဒီးလဲၤနုာ်လၢယွၤအနူၢ်အပူၤ ဒ်သိးကဆိၣ်ကဲၤတၢ်နၢမူလၢတၢ်လုၢ်လီၢ်ဆိၣ်ကဲၤတၢ်နၢမူအဖီခိၣ်လီၤ. ဒီးပှၤလုၢ်တၢ်အဒိၣ်စီၤအစၤရယၤ လဲၤနုာ်ပိာ်အခံ, ဒီးပှၤအဆူၣ်ဖိ, ဒီးယွၤအပှၤလုၢ်တၢ်အဒိၣ် 50 အိၣ်ဒီးအီၤ, ဒီးတြီစီၤပၤအူစံယၤဒီးစံးဘၣ်အီၤ, စီၤအူစံယၤဧၢ, တၢ်ဘၣ်ဃးဒီးနၤလၢနကဆိၣ်ကဲၤတၢ်နၢမူယွၤအဂီၢ်တမ့ၢ်ဘၣ်. မ့ၢ်ဘၣ်ဃးဒီးပှၤလုၢ်တၢ်အဒိၣ်စီၤအၤရိၣ်အဖိခွါတဖၣ်လၢတၢ်ပာ်စီဆှံအီၤ ဒ်သိးကဆိၣ်ကဲၤထီၣ်တၢ်နၢမူလီၤ. ဟးထီၣ်ကွံာ်လၢတၢ်လီၢ်စီဆှံအပူၤတက့ၢ်. အဂ့ၢ်ဒ်အံၤ, နမၤကမၣ်တၢ်လံ, ဒီးတဟဲထီၣ်ဘၣ်, ဒီးတကဲထီၣ်ဘၣ်နလၤကပီၤလၢယွၤဘၣ်. ဒီးစီၤအူစံယၤအသးထီၣ်, ဒီးသပၢၤမ့ၢ်အိၣ်ဝဲလၢအစုပူၤ ဒ်သိးအကဆိၣ်ကဲၤထီၣ်တၢ်နၢမူ, ဒီးလၢအသးထီၣ်ဘၣ်ပှၤလုၢ်တၢ်အဒိၣ်အဖၢမုၢ်ဒီးတၢ်ဆါအၢ အိၣ်ထီၣ်ဝဲလၢအမဲာ်တူၢ်ခိၣ် လၢပှၤလုၢ်တၢ်အဒိၣ်အမဲာ်ညါလၢယွၤအဟံၣ်ပူၤလၢတၢ်လုၢ်လီၢ်ဆိၣ်ကဲၤနၢမူအဃၢၤလီၤ. ဒီးပှၤလုၢ်တၢ်အဒိၣ်ခိၣ်, ပှၤလုၢ်တၢ်အခိၣ်စီၤအစၤရယၤ, ဒီးပှၤလုၢ်တၢ်အဒိၣ်ခဲလၢာ်ကွၢ်အီၤဒီးကွၢ်ကွၢ်, ဘၣ်တၢ်ဆါအၢလၢအမဲာ်တူၢ်ခိၣ်, ဒီးအဝဲသ့ၣ်ဟီထီၣ်ကွံာ်အီၤဖဲန့ၣ်, ဒီးမၤချ့ချ့အကစၢ်ဒၣ်ဝဲ ဒ်သိးကဟးထီၣ်ကွံာ်လီၤ. မ့ၢ်ယွၤတီၢ်အဃိလီၤ. အဃိသတးန့ၣ်ဒီး မ့ၢ်တဟးထီၣ်န့ၣ် ဘၣ်သ့ၣ်သ့ၣ်ဒီးကစၢ်ယွၤကတီၢ်တုၤအသံဧါတဲတဘၣ်နီၤ. မ့ၢ်လၢအဝဲဒၣ်တပိာ်ထွဲဝဲ ဒ်တၢ်သိၣ်တၢ်သီတၢ်မၤလိလၢ တၢ်လုၢ်တၢ်ပာ်ဆၢန့ၣ် မ့ၢ်ဒၣ်စီၤအၤရိၣ်အချံအသၣ်လၢကဘၣ်မၤအတၢ်လီၤစိၤလီၤသွဲၣ်အတၢ်မၤအဃိန့ၣ်လီၤ. အဃိသတးန့ၣ်ဒီး ပမ့ၢ်လုၢ်သ့ၣ်ခါပသး ကစၢ်ယွၤအတၢ်သိၣ်တၢ်သီအတၢ်မၤလိဒီး ပမ့ၢ်ပာ်ထီၣ်ထီပသး မၤဖဲပသးန့ၣ် မ့မ့ၢ်ကယဲၢ် မ့မ့ၢ်ဒၣ်လဲာ်တၢ်ဂ့ၤဘၣ်ဆၣ်က့န့ၣ်ဒီး ပဘၣ်တၢ်တြီပှၤအံၤန့ၣ်လီၤ. ဒီးပမ့ၢ်တအိၣ်ကတီၢ်ဒုဒီး အဝဲတၢ်ဆါအၢကဘၣ်ပှၤအံၤန့ၣ်လီၤ. အဝဲတၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ် အူစံယၤဆါအၢဟံၣ်ပူၤသံ ယိၤအၣ် အဖိခွါန့ၣ် စီၤယိၤအၣ် ဖိကဲစီၤပၤလံန့ၣ်လီၤ. အဝဲစီၤအူစံယၤဘၣ်တၢ်ဆါအၢ ဒီးအဝဲအံၤန့ၣ် လၢခံဒီးသံဝဲဒၣ်ဒီးအဖိခွါစီၤယိၤအၣ် စီၤယိၤသး စီၤယိၤသးန့ၣ် ကဲထီၣ်ဝဲဒၣ်စီၤပၤလၢအလီၢ်အံၤန့ၣ်လီၤ. ဒီးစီၤအူစံယၤမ့ၢ်ပှၤဘၣ်တၢ်ဆါအၢတုၤမုၢ်နံၤလၢအသံဝဲ, ဒီးအိၣ်ဆါအၢလၢဟံၣ်လီၤဆီအပူၤလီၤ. အဃိပှၤတပာ်အီၤလၢစီၤပၤအဟံၣ်လၢၤ, ပှၤပာ်အီၤလၢဟံၣ်လီၤဆီပူၤ. အဂ့ၢ်ဒ်အံၤ, တၢ်ဒိးတဲာ်ကွံာ်အီၤလၢယွၤအဟံၣ်, ဒီးအဖိခွါစီၤယိၤသးအိၣ်ဝဲလၢစီၤပၤအဟံၣ်အဖီခိၣ်, ဒီးစံၣ်ညီၣ်ပှၤကီၢ်ဖိလီၤ. ဒီးတၢ်အိၣ်လီၤတဲာ်ဘၣ်ဃးဒီးစီၤအူစံယၤ တၢ်အခီၣ်ထံးဒီးတၢ်အကတၢၢ်န့ၣ် စီၤအၤမိၣ်အဖိခွါဝံယၡါယၤကွဲးဝဲလီၤ. ဒီးစီၤအူစံယၤမံဝဲဒီးအပၢ်တဖၣ်ဒီးပှၤခူၣ်လုၢ်ကွံာ်အီၤဒီးအပၢ်တဖၣ် လၢစီၤပၤအသွၣ်ခိၣ်အကဝီၤပူၤလီၤ. အဂ့ၢ်ဒ်အံၤ, စံးဝဲလၢအမ့ၢ်ပှၤဆါအၢလီၤ. ဒီး ယွၤဒီးအဖိခွါစီၤယိၤသး ကဲထီၣ်စီၤပၤလၢအလီၢ်န့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူ တုၤမ့ၢ်တလိၤက့ၤလၢယွၤအမဲာ်ညါန့ၣ်ဒီး တၢ်ကီတၢ်ခဲ ဘၣ်ယိၣ်ပှၤအကလုာ်ကလုာ်မျိုးမျိုးလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးနၤလီၤ. ပသုတပာ်ထီၣ်ထီပသးတုၤအလၢာ်, ဒီးတုၤပတုၤလၢတၢ်ဟးဂီၤအလၢာ်တဂ့ၤန့ၣ်, မၤစၢၤက့ၤပှၤတက့ၢ်. လၢပတၢ်အိၣ်မူ ပကဆီၣ်လီၤပသးကိးမုၢ်နံၤဒဲး, ပကဃုတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ်ဆှံကျဲလၢတဂၤဒီးတဂၤ, ဒီးအိၣ်ဃုအိၣ်မုာ်အိၣ်ဘၣ်ဆိၣ်ဂ့ၤဆိၣ်ဝါ, ဒီပုၢ်ဝဲၢ်အိၣ်ဝဲဆိးလၢသးတဖျၢၣ်ဃီဘၣ်ဆိၣ်ဂ့ၤဝဲအသိးန့ၣ်ဒီး, မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤပထံပကီၢ်, ဒ်သိးဒီးပကဃုက့ၤတၢ်မုာ်ဒီးပသုတပာ်ထီၣ်ထီပသး လၢကစၢ်ယွၤအဖီခိၣ်တဂ့ၤ, လၢထံကီၢ်အဖီခိၣ်တဂ့ၤ, လၢပှၤကလုာ်ဂၤတဖၣ်အဖီခိၣ်တဂ့ၤ, ကစၢ်ယွၤဧၢ, မၤစၢၤက့ၤပှၤဒီးပကအဲၣ်လိာ်ကွံလိာ်ပသး, မၤစၢၤလိာ်သကိးပသးကသ့ဒၣ်ဝဲန့ၣ်, ဆိၣ်ဂ့ၤက့ၤပှၤလၢခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ဆူ